ဂီၤနံၤဟါလၢအဂ့ၤကိးဂၤဒဲး, အဆိစံးဘျုးကစၢ်ယွၤဒိၣ်မး လၢအပၢမူပှဲၤ ဒီးပထံၣ်ဘၣ်ဒံးအစု လၢဘၣ်တ့ၢ်ဃံလၤသ့ၣ်တဖၣ်လီၤ. ဒီးစံးဘျုးဘၣ်စ့ၢ်ကီးဒီပုၢ်ဝဲၢ် မိၢ်ပၢ်သရၣ်သမါသ့ၣ်တဖၣ် လၢသုဟဲနုာ်လီၤတၢ်ပြၢ ဒီးပာ်ဖျါထီၣ်တၢ်လၢ် ဒီးကလုၢ်ဖိလၢအမုာ်သ့ၣ်တဖၣ်လီၤ. ဒီးမ့ၢ်စ့ၢ်ကီးကျဲတဘိလၢ သုဒုးနဲၣ်ဖျါထီၣ်သုတၢ်အဲၣ်တၢ်ဆီၣ်ထွဲ ဒ်သိးပမၤတၢ်ဆူညါကသ့အဂီၢ်န့ၣ်လီၤ. မ့တမ့ၢ်လၢသုတၢ်အဲၣ်တၢ်ဆီၣ်ထွဲဘၣ်ဒီး တၢ်ပြၢအံၤကဲထီၣ်တသ့ဘၣ်. တၢ်ဂ့ၢ်လၢယအဲၣ်ဒိးဟဲဒုးသ့ၣ်ညါသု တနံၤအံၤမ့ၢ်ဝဲဒ်အံၤလီၤ. တၢ်ပြၢအိၣ်လၢဒဲတၢ်ထဲတနွံလီၤ. လါ June 6 သီန့ၣ် ကမ့ၢ်ဝဲဒၣ်အကတၢၢ်တနံၤလီၤ. ပှၤလၢအဟဲနုာ်လီၤပြၢတၢ်စဲၤခံန့ၣ် June 6 သီန့ၣ် တၢ်တပာ်လီၤအီၤလၢၤဘၣ်, အခီပညီ တၢ်တတူၢ်လိာ်အီၤလၢၤဘၣ်န့ၣ်လီၤ. အဂၤတခါမ့ၢ်ဝဲ ကမျၢၢ်တၢ်ရ့ထုးပှၤသးဝံၣ်တၢ်ဖိသ့ၣ်တဖၣ်, ခီဖျိလၢအမ့ၢ်ယဒီပုၢ်ဝဲၢ် ယတံၤသကိးအဃိ ယကဘၣ်ရ့ထုးအီၤလီၤ. မ်အသုတကဲထီၣ်အသးဒ်န့ၣ်တဂ့ၤ. မ်ကမျၢၢ်သ့ၣ်တဖၣ် ကပာ်သူၣ်ပာ်သးဒီးရ့ထုးပှၤသးဝံၣ်တၢ်ဖိလၢအကြၢးန့ၢ်ဘၣ်ဒုးခံသဲတဖၣ်န့ၣ်တက့ၢ်. အဒိ ယဒီပုၢ်ဝဲၢ်တဂၤ သးဝံၣ်တၢ်မုာ်မး, သနာ်က့ ပှၤလၢအကလုၢ်မုာ်န့ၣ် ယဒီပုၢ်ဝဲၢ်န့ၣ် အိၣ်ဒံးအဃိ ယဒီပုၢ်ဝဲၢ်န့ၣ် ယတရ့ထုးအီၤလၢၤဘၣ်. ယကရ့ထုးပှၤလၢအကလုၢ်မုာ်န့ၣ် ယဒီပုၢ်ဝဲၢ်တဂၤန့ၣ်လီၤ. လၢခံကတၢၢ်တခါန့ၣ်မ့ၢ်ဝဲ တၢ်ရ့ထုးပှၤသးဝံၣ်တၢ်ဖိဒ်လဲၣ်ဒ်လဲၣ်လီၤ. ဘၣ်ဃးဒီးတၢ်ရ့ထုးပှၤသးဝံၣ်တၢ်ဖိန့ၣ် ပဒီပုၢ်ဝဲၢ်ခွါဖိခ့ အဝဲဒဲတ့ၢ်လၢညါတဘျီလံ. လၢခံဒီးပဒုးပီၣ်တပီၣ်သကိး ဒီးပဆီတလဲက့ၤတစဲးဖိ ခီဖျိလၢပှၤသးဝံၣ်တၢ်ဖိသ့ၣ်တဖၣ်ကလုၢ်မုာ်မးအဃိ ကမ့ၢ်ဒၣ်ကီဒိၣ်မးလၢကမျၢၢ်သ့ၣ်တဖၣ်အဂီၢ် လၢကရ့ထုးဝဲအဂီၢ်န့ၣ်လီၤ. အဃိ ပဆီတလဲက့ၤလၢ ကမျၢၢ်တဂၤန့ၣ် ရ့ထုးပှၤန့ၢ်တဂၤ တုၤလၢသၢဂၤ. ခဲအံၤယကပျးသု ဘၣ်ဃးဒီးတၢ်ရ့ထုးပှၤသးဝံၣ်တၢ်ဖိဒ်လဲၣ်ဒ်လဲၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် video အဒိဖိတခါ လၢကမျၢၢ်သ့ၣ်တဖၣ် ကဘၣ်ဃုရ့ထုးပှၤသးဝံၣ်တၢ်ဖိဒ်လဲၣ်ဒ်လဲၣ်န့ၣ်လီၤ. ပှၤသးဝံၣ်တၢ်ဖိသ့ၣ်တဖၣ် ကိးဂၤဒဲးန့ၣ် အိၣ်ဝဲဒၣ်နီၣ်ဂံၢ် 1 ဒီးအဂီၢ်, အဒိ နီၣ်ဂံၢ် 1, 2, 3 န့ၣ် မ့ၢ်ပှၤသးဝံၣ်တၢ်မုာ်ကတၢၢ်လၢယဂီၢ်လီၤ. ဒီးယကရ့ထုးအီၤလီၤ. သနာ်က့ ယကွဲးလီၤဖဲအံၤတသ့ဘၣ်. နကဘၣ်ဟဲက့ၤလၢတၢ်ဂီၤသ့ၣ်တဖၣ်အံၤ အဖီလာ် ဒီးကွဲးလီၤအီၤဖဲအံၤလီၤ. June 6 သီ တုၤလၢ June 13 သီန့ၣ် ပှၤဒိကနၣ်တၢ်ဖိသ့ၣ်တဖၣ် ကကနၣ်ဝဲ ဒီးတိၢ်နီၣ်ဝဲဒၣ်လၢအသးပူၤ June 13 သီ တုၤလၢအသီ 20 န့ၣ် ကမျၢၢ်သ့ၣ်တဖၣ် ကဃုရ့ဝဲဒၣ် ပှၤသးဝံၣ်တၢ်စဲနီၤသ့ၣ်တဖၣ်န့ၣ်လီၤ. နရ့ထုးပှၤသးဝံၣ်တၢ်ဖိစဲနီၤ မ့ၢ်စဲၤခံန့ၣ် June အသီ 20 န့ၣ် တၢ်တဂံၢ်ဃုာ်အီၤလၢၤဘၣ်န့ၣ်လီၤ. ကမျၢၢ်သ့ၣ်တဖၣ် ကပာ်သူၣ်ပာ်သး ဒီးလဲၤ vote အီၤလၢ Gunner Productions အ Facebook page န့ၣ်တက့ၢ်. မ်ယွၤကဆိၣ်ဂ့ၤပှၤသးဝံၣ်တၢ်ဖိကိးဂၤဒဲး ဒီးပှၤဒိကနၣ်တၢ်ဖိကိးဂၤဒဲးန့ၣ် မ့ၢ်ယတၢ်ဆၢဂ့ၤလၢခံလီၤ. တၢ်ဘျုး.